Hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ September 12 သီလံနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတဟါညါအံၤန့ၣ်နီၤ, တၢ်ကစီၣ်န့ၣ် ယ live န့ၢ်ဝဲဒၣ်လၢအဝဲန့ၣ် Daily Karen News YouTube channel ဒီးကီၢ်သူလ့ၤ Today အ channel လၢညီနုၢ်ပ join ဃုာ်လၢ Facebook ဒီး YouTube နီၤ. မ့မ့ၢ်ဝဲဒၣ်လၢယ Facebook page န့ၣ်နီၤ, အဝဲန့ၣ် Facebook block ဃာ်ဝဲဒၣ်, ဘၣ်မနုၤဃိလဲၣ်နီၤ, ယ post ဝဲဒၣ် တၢ်စံၣ်စိၤတဲစိၤဘၣ်ဃးဝဲဒၣ်လၢ ပယီၤကလုာ်ဒူၣ်ဒိၣ်စိနီၤ, တၢ်ဒိၣ်စိဒီးဒုးအိၣ်ထီၣ်သုးမီၤစိရိၤလၢအမၤနၢၤအီၣ်ဝဲဒၣ်ကလုာ်ဒူၣ်ကဲအံၤဒီး အဝဲသ့ၣ် block ယၤနီၤ. အဃိသတးန့ၣ် တၢ်ဆိကမိၣ်န့ၣ် ပှၤလၢအမၤတၢ်လၢ Facebook သ့ၣ်အကျါန့ၣ် ပှၤလၢအကဲပယီၤလၢအဝဲန့ၣ် အတအဲၣ်ဒိးဝဲဒၣ်လၢ တၢ်ကစီၣ်ဒ်သ့ၣ်တဖၣ်နီၤ, တၢ်စံၣ်စိၤဒ်သ့ၣ်တဖၣ်ရၤလီၤန့ၣ်မ့ၢ်နီၤ. အဃိသတးန့ၣ် ဆူမဲာ်ညါခံသီမး ယသူဝဲဒၣ် Facebook ကန့ၢ်နီၤ, နာ်က့သ့ၣ်မ့မ့ၢ်လၢ text message သ့ၣ်မတၤသ့ၣ်န့ၣ်လီၤ. Okay, ဒ်လဲၣ်ဂ့ၤသ့ၣ်န့ၣ်နီၤ, တဟါညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်ကစီၣ်လၢအကဲထီၣ်ဝဲဒၣ်လၢကီၢ်ပယီၤပူၤနီၤ, ဒီးတၢ်လၢအမၤသးသ့ၣ်တဖၣ်န့ၣ်နီၤ, အဝဲဒုး ပကတဲတၢ်လဲၣ် ဒုးသ့ၣ်ညါပှၤလၢနီၤ, ပယီၤသုးမီၤစိရိၤဝဲအံၤန့ၣ် ပကဘၣ်ဒုးအီၤတုၤအနၢၤနီၤ, ပမ့ၢ်တဒုးအီၤတုၤအနၢၤဘၣ်န့ၣ်နီၤ, တၢ်အိၣ်မူန့ၣ် ကမၤသးဒ်လဲၣ်လၢပှၤတဖုအံၤအတၢ်ပၢတၢ်ပြးဖီလာ်. အဃိန့ၣ်နီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်ကစီၣ်ဝဲအံၤဒီး တၢ်ကစီၣ်ဝဲန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢနီၤ, အဝဲန့ၣ် Myanmar Now တၢ်ကစီၣ်ဒၣ်ဝဲနီၤ. ခီအဝဲန့ၣ် ယက edit တစဲးဖိ ဒီးအဝဲပာ်ဖျါထီၣ်ဝဲဒၣ်တၢ်ကစီၣ်နီၤ, လၢ ဂၣ်ကီၢ်နီၤ, တၢ်လီၢ်န့ၣ် ကဲဝဲဒၣ်လၢကီၢ်ပယီၤ ကမ့ၢ်ဝဲဒၣ်လၢမုၢ်နုာ်တပၤလၢ မုၢ်နုာ်ကလံၤစိးနီၤ, ဘူးအဝဲန့ၣ် ချင်းကီၢ်စဲၣ်ဖဲန့ၣ်တပၤနီၤ, ဂၣ်ကီၢ်နီၤ, ထဲလီၤသဝီဖဲန့ၣ်န့ၣ်နီၤ, ပယီၤသုးဒၣ်ဝဲနီၤ, ဒွဲၣ်အူဝဲဒၣ်ပှၤဟံၣ်န့ၣ် 27 ဖျၢၣ်နီၤ, ဒီးမၤသံဝဲဒၣ်နီၤ, ပှၤသ့ၣ်တဖၣ်န့ၣ်နီၤ, 17 ဂၤနီၤ, ဒီးပှၤသံ 17 ဂၤအကျါန့ၣ်နီၤ, ပှၤလၢအဝဲန့ၣ် ပှၤ 19 ဂၤနီၤ, 19 ဂၤအကျါန့ၣ် 17 ဂၤန့ၣ်နီၤ, မ့ၢ်ဒၣ်ပှၤလၢ 18 နံၣ်ဆူအဖီလာ်သ့ၣ်တဖၣ်လီၤနီၤ. ဒီးဖဲအံၤန့ၣ်နီၤ, အဝဲန့ၣ်ပှၤလီၢ်ကဝီၤဖိတဲပျးဝဲဒၣ်နီၤ, တၢ်ကဲထီၣ်အသးမ့ၢ်နီၤ, လၢ ဂၣ်ကီၢ်နီၤ, တၢ်လီၢ်လၢအမံၤမ့ၢ်ဝဲဒၣ် ဂၣ်ကီၢ်နီၤ, သဝီန့ၣ်အမံၤမ့ၢ်ဒၣ်ထီၣ်လီၢ်နီၤ, အိၣ်ဝဲဒၣ်လၢမကွ့ အဝဲန့ၣ် ကီၢ်ရ့ၣ်နီၤ, မကွ့ကီၢ်ရ့ၣ်လၢအလီၢ်ခံတပၤနီၤ, ယီၤသ့ၣ်တၢ်လီၢ်မ့ၢ်နီၤ, ပှၤယီၤဖိသ့ၣ်နီၤ, ဒ်သိးယီၤန့ၣ် အကဲဒၣ်ဒ်သိး ပှၤလၢပတဲတၢ်လဲၣ် အဘူးလိာ်ဒီး ချင်းကလုာ်ဒူၣ်လီၤ, ဒ်သိးနမ့ၢ်ကွၢ်ဒ်သိးပှၤကညီန့ၣ် ပှၤနီၤ, ဒီးဘှဲဧါ ဒ်န့ၣ်သ့ၣ်လီၤမ့ၢ်နီၤ. အဃိသတးန့ၣ် ကဲဝဲဒၣ်လၢ ချင်းကလုာ်ဒူၣ်အကျါလီၤနီၤ, တၢ်လီၢ်န့ၣ် မ့ၢ်တၢ်နီၤ, တၢ်လ့နၢခါနီၤ, သဝီဖဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ်လၢ September 9 သီဒီးအသီ 10 န့ၣ် နုာ်လီၤဝဲဒၣ်နီၤ, ဒီးမၤသံဝဲဒၣ်ပှၤသဝီဖိသ့ၣ်တဖၣ် ဒီးဒွဲၣ်အူဝဲဒၣ်ဟံၣ်ဃီနီၤ, ဒီးပှၤသဝီဖိလီၤနီၤ, အဝဲန့ၣ်တမ့ၢ်ဝဲဒၣ်ဒ်သိး PDF တမ့ၢ်ပှၤလၢအဒုးအီၤဘၣ်နီၤ, ပှၤသဝီဖိလီၤနီၤ, ဒီး အမၤသံဝဲဒၣ်နီၤ ပှၤန့ၣ်နီၤ, မ့မ့ၢ်ဝဲဒၣ်လၢမ့ၢ်တၢ်န့ၣ်နီၤ, 17 ဂၤနီၤ, ဒီးပှၤ 17 ဂၤန့ၣ်နီၤ, မ့ၢ်ဝဲဒၣ်ပှၤ 18 နံၣ်ဆူအဖီလာ်လဲၤလဲၤလီၤနီၤ, အိၣ် 16 နံၣ် 17 နံၣ်သ့ၣ်န့ၣ်, ဒီးဟံၣ်န့ၣ်နီၤ, ဒွဲၣ်အူဝဲဒၣ် 27 ဖျၢၣ်ထဲန့ၣ်ညါနီၤ, ဒီးပှၤသဝီဖိတဲပျးက့ၤဝဲဒၣ်လၢ လါ September 9 သီနီၤ, ဂီၤခီအနၣ်ရံၣ် 10 ထဲန့ၣ်န့ၣ်နီၤ, ပယီၤအဝဲသ့ၣ်ထံၣ်ဝဲဒၣ်ပယီၤသုးသ့ၣ်တဖၣ်နီၤ လၢမ့ၢ်တၢ်နီၤ, မ့ၢ်တၢ်မ့ၢ်တၢ်လီၢ်ဖဲန့ၣ်န့ၣ်နီၤ, အဝဲသ့ၣ်ဟဲထီၣ်ဝဲဒၣ်နီၤ, ဟဲထီၣ်ဝဲဒၣ်တဲဒၣ်ညီနုၢ်န့ၣ်နီၤ, လၢအသဝီန့ၣ်နီၤ, ဒ်သိးပှၤလၢအကဲ သုးမုၢ်သံၣ်ဘိဒ်န့ၣ်တအိၣ်ဘၣ်, နာ်က့ပှၤသူၣ်ဘီၣ်သးစၢ်နီၤ, လၢအကဲပှၤကၠိဖိလီၤနီၤ, အခိးဝဲဒၣ်က့နီၤ, ခိးဝဲဒၣ်တၢ်ဘံၣ်တၢ်ဘၢဒ်န့ၣ်လၢတိာ်ခိၣ်ထီလၢ အဟဲနုာ်လၢအဝဲသ့ၣ်အသဝီပူၤန့ၣ်အိၣ်နီၤ, ဒီးပှၤဖိဒံဖိသၣ်နီၤ, ကဲလီၤပှၤကၠိဖိဖိဒံဖိသၣ်ဒ်န့ၣ်နီၤ, ပကတဲတၢ်လဲၣ် နွံတီၤဃိးတီၤ တီၤ 10 နီၤ, 11 တီၤ 12 တီၤ ပှၤဖိသၣ်လီၤ ပှၤသ့ၣ်တဖၣ်န့ၣ်နီၤ, ခိးဒၣ်ဖဲန့ၣ်နီၤ, ဒီးတဲဒၣ်လၢ အဝဲသ့ၣ်တဖၣ်န့ၣ်နီၤ, ပှၤအခီၣ်ဒၣ်ဒ်န့ၣ်ဖးယံာ်လံနီၤ, လၢ COVID-19 တၢ်ဆါလီၤလံၤလံၤ လၢအခီၣ်ထံးလံၤလံၤ အဝဲသ့ၣ်ခီၣ်ဒၣ်နီၤ, ဒီးပယီၤသုးတဖၣ်န့ၣ်နီၤ, ခးလီၤဝဲဒၣ်ကျိဖးဒိၣ်သ့ၣ်မတၤသ့ၣ်အဃိန့ၣ်နီၤ, ပှၤသးစၢ်သ့ၣ်တဖၣ်န့ၣ် အဝဲကၠီၣ်ဝဲဒၣ်သူၣ်မံမ့ၢ်နီၤ, အဝဲန့ၣ်ပှၤခီၣ်ခးအီၣ်ဒၣ်သူၣ်မံသ့ၣ်ဒီး ခးဆၢဝဲဒၣ်လၢတၢ်ဒီသဒၢက့ၤဝဲဒၣ်နီၤ, ပှၤသဝီဖိအဂီၢ်နီၤ, ခးဆၢဝဲဒၣ်လၢသူၣ်မံနီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ, အကဟဲထီၣ်န့ၣ် ပှၤတသ့ၣ်ညါဆိစ့ၢ်ကီးဘၣ်နီၤ, အဝဲသ့ၣ်ကွၢ်ဝဲဒၣ်လၢအဝဲန့ၣ်သဝီ ထံကျိကၢၢ်လီၢ်ခံတပၤနီၤ, လၢတၢ်လ့တၢ်လီၢ်ဖဲန့ၣ်န့ၣ်နီၤ, မ့ၣ်အူလူၤဟဲထီၣ်ဝဲဒၣ်နီၤ, မ့ၣ်အူအီၣ်ထီၣ်ဒၣ် မ့ၣ်အူကပျီၣ်ထီၣ်ဒီးအခုၣ်ထီၣ်ဒီဒူၣ်နီၤ, အဃိသတးန့ၣ်နီၤ, သ့ၣ်ညါဝဲဒၣ်လၢနီၤ, အဝဲန့ၣ်ပယီၤဒွဲၣ်ဝဲဒၣ်သဝီဖဲန့ၣ်နီၤ, အဃိသတးန့ၣ် ပှၤစံၣ်နီၤ, နၤစံၣ်ယၤစံၣ်လီၤ, တနီၤလဲၤစံၣ်အိၣ်လၢသီခါဖၠၣ်နာ်က့ တနီၤစံၣ်လၢပှၢ်ပူၤသ့ၣ် စ့တဂၤတကျိၤတဂၤတကျိၤနီၤ ပျံၤတၢ်ဖုးတၢ်မ့ၢ်နီၤ. ဒီး မ့မ့ၢ်ဒၣ်လၢနီၤ တိၤခိၣ်ထီဒ်န့ၣ်နီၤ ပှၤသးစၢ်အိၣ်ခိးဝဲဒၣ်နီၤ. ဒီး 45 မံးနံးဃၣ်ဃၣ်ထဲန့ၣ်န့ၣ်နီၤ တဲဒၣ်လၢအစးထီၣ်နၢ်ဟူဝဲဒၣ်နီၤ ကျိသီၣ်သ့ၣ်မတၤသ့ၣ် အဝဲသ့ၣ်ဃ့ၢ်ဝဲဒၣ် ယံာ်ယံာ်ဖဲတသ့ဖဲအသ့လီၤနီၤ. ဒီးအဝဲသ့ၣ်ဃ့ၢ်ဝဲဒၣ်နီၤ ဖဲန့ၣ်န့ၣ်နီၤ လၢ 9 သီနံၤတဝဲန့ၣ်နီၤ တၢ်ဒုးကဲထီၣ်ဒီးအသီ 10 အနံၤန့ၣ်နီၤ မတၤမတၤသ့ၣ်တဖၣ်သံန့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်နီၤ. ဒီးအဝဲသ့ၣ်တဲဒၣ်လၢတၢ်လီၢ်ဖဲန့ၣ်န့ၣ် ပှၤဖိသၣ်နီၤ ဖိသၣ်စံးတၢ်န့ၣ် ပှၤထီၣ် high school ထဲန့ၣ်လီၤမ့ၢ်နီၤ အိၣ်ဂၤ 10 နီၤ. ဒီးပှၤဂၤ 10 ခဲလၢာ်န့ၣ် သံဝဲဒၣ်ခဲလၢာ်ခဲဆ့နီၤ. ဒီးလၢအဝဲန့ၣ် ပှၤသံအကျါန့ၣ်နီၤ ပာ်ဃုာ်စ့ၢ် ဒီးလၢသဝီပူၤဘၣ်ဒ်န့ၣ်နီၤ မၤသံစ့ၢ်ကီးဒၣ်ပှၤသးပှၢ်ခံဂၤနီၤ ပှၤသးပှၢ်ခံဂၤ ဒီးအဝဲန့ၣ် ပှၤသံဝဲဒၣ်ခဲလၢာ်ခဲဆ့လၢပယီၤသုးမၤသံန့ၣ် 17 ဂၤနီၤ. ဒီးတဲဒၣ်လၢသဝီပူၤန့ၣ်နီၤ ပှၤဃ့ၢ်အီၤန့ၣ်နီၤ ဖုသးပှၢ်အသးနံၣ်အိၣ်ဝဲဒၣ် 83 နံၣ်ဒၣ်ဝဲနီၤ ဃ့ၢ်တကဲဘၣ်နီၤ အိၣ်တ့ၢ်တဂၤနီၤ ပယီၤသုးမၤဒ်လဲၣ်နီၤ ကၢထံဃာ်ဝဲဒၣ်လၢပျံၤဒီးဂၤန့ၣ် ခးဝဲဒၣ် ခးဝဲဒၣ်နးကးထံလၢကျိမ့ၢ်နီၤ. အဃိသတးန့ၣ် ဖုသးပှၢ် 83 နံၣ်နီၤ အဝဲန့ၣ်ပှၤဟဲက့ၤထံၣ်က့ၤဝဲဒၣ်အကၠိၣ်နီၤ အဝဲန့ၣ် ပှၤစၢဃာ်အီၤ ပယီၤသုးစၢဃာ်ဒီးခးသံဝဲဒၣ်နီၤ. ဒီးတဲဒၣ်လၢပှၤသံအကျါန့ၣ်နီၤ ပှၤလၢပယီၤသုးခးသံအကျါန့ၣ် အသးစၢ်ကတၢၢ်န့ၣ် 16 နံၣ်နီၤ တဲဒၣ်ထီၣ်ဝဲဒၣ်ဃိးတီၤဖျိဒီးကဘၣ်ထီၣ်ဝဲဒၣ် ခွံတီၤတီၤဆံးဒီး COVID-19 လီၤနီၤ. COVID-19 လီၤဘျီဒ်န့ၣ်နီၤ အဝဲတထီၣ်ဘၣ်ဘၣ်နီၤ COVID-19 လီၤဒီးတထီၣ်ဘၣ်ဘၣ်နီၤ. ဒီး ပှၤလၢအဝဲန့ၣ် အသံအကျါန့ၣ်မ့ၢ်နီၤ ပှၤ 18 နံၣ်လၢလဲၤလီၤနီၤ ပှၤကၠိဖိသ့ၣ်တဖၣ်နီၤ. ဒီးအဝဲသ့ၣ်န့ၣ်နီၤ ပှၤသဝီဖိဒ်န့ၣ် လဲၤစံၣ်အိၣ်ဝဲဒၣ်လၢပှၢ်ပူၤနီၤ လဲၤမၤဝဲဒၢဖိစၢၢ်သ့ၣ်မတၤသ့ၣ်ဒီး စံၣ်အိၣ်ခူသူၣ်ဝဲဒၣ်ဖဲန့ၣ်နီၤ. ဒီး အိၣ်ဝဲဒၣ်တပူၤန့ၣ်နီၤ ပှၤလွံၢ်ဒူၣ်ယဲၢ်ဒူၣ် တပူၤန့ၣ် ပှၤလွံၢ်ဒူၣ်ယဲၢ်ဒူၣ် တနီၤန့ၣ် အိၣ်တ့ၢ်ဝဲဒၣ်လၢနီၤ အိၣ်တ့ၢ်ဝဲဒၣ်လၢသီခါဖၠၣ်အိၣ်စ့ၢ်ကီးနီၤ အိၣ်တ့ၢ်ဝဲဒၣ်လၢသီခါဖၠၣ်ဒုးန့ၢ်အီၤဒ်န့ၣ်နီၤ ပယီၤသုးကဟဲမၤသံအဝဲစ့ၢ်ကီးလီၤနီၤ က့သီခါန့ၣ်နီၤ ဃ့ကညးဝဲဒၣ်နီၤ စံၣ်လီၤဃ့ကညးဝဲဒၣ်နီၤ. ဒီး ပယီၤသုးတဝဲန့ၣ်နီၤ ခးဝဲဒၣ်နီၤ ကျိသ့ၣ်မတၤသ့ၣ်ဝံၤဒီးဟဲနုာ်လၢသဝီဝဲန့ၣ်ခံဘျီနီၤ တၢတဘျီန့ၣ်နီၤ မၢဝဲဒၣ်ပှၤဃ့ၢ်ခဲလၢာ်ခဲဆ့နီၤ ဟဲနုာ်လၢပှၤသဝီမၢပှၤဃ့ၢ်ခဲလၢာ်ခဲဆ့ တဲဒၣ်မ့ၢ်တဃ့ၢ်ဘၣ်န့ၣ် ကခးသံဝဲဒၣ်နီၤ မ့ၢ်တဃ့ၢ်န့ၣ်ကခးသံနီၤ ဖဲန့ၣ်န့ၣ်နီၤ သီခါန့ၣ် ဃ့ကညးဝဲနီၤ ပှၤလၢအိၣ်သ့ၣ်တဖၣ်အဂီၢ်နီၤ ဒီးပယီၤသုးန့ၣ်နီၤ ဃ့ဝဲဒၣ်ပှၤသ့ၣ်တဖၣ် phone သ့ၣ်မတၤသ့ၣ် ခဲလၢာ်ခဲဆ့နီၤ တဲဒၣ် ဟ့ၣ်လီၤဝဲဒၣ်သု phone သ့ၣ်တဖၣ်ခဲလၢာ်ခဲဆ့နီၤ သုမ့ၢ်တဟ့ၣ်လီၤ phone ဘၣ်ဒီး ပမ့ၢ်ဃူသုဒီးပမ့ၢ်ထံၣ်န့ၣ် တၢ်ဘၣ်သုတဘီၣ်ဘၣ်နီၤ တဲဒၣ်ဟ့ၣ်လီၤနီၤ ပကအဝဲန့ၣ်ဆဲးကွၢ်မ့ၢ်ပဟ့ၣ်က့ၤသုနီၤ ဒီးပှၤသဝီသ့ၣ်တဖၣ် ဖိသ့ၣ်တဖၣ်ပျံၤတၢ်ဖုးတၢ်ဒီး ဟ့ၣ်လီၤဝဲဒၣ် phone သ့ၣ်ခဲလၢာ်ခဲဆ့ဒီး အဝဲသ့ၣ်မၤဒ်လဲၣ်နီၤ အဝဲသ့ၣ်မၤန့ၢ်ဝဲဒၣ်ပှၤ phone သ့ၣ်တဖၣ်ဒီး တီၢ်သဲးဖးကွံာ်ဝဲဒၣ်ခဲလၢာ်နီၤ တီၢ်သဲးဖးကွံာ်ဝဲဒၣ်ဒီးတနီၤန့ၣ်ဟံးန့ၢ်ဝဲဒၣ်နီၤ တဲဒၣ်ပှၤလၢ ပှၤသဝီဖိလၢအတဲပျၢ်တၢ်တဂၤန့ၣ် တဲဒၣ်တၢ်က့ၤကၠီၤဝဲဒၣ်အဝဲ cycle ခံဆိနီၤ ဒီးအဃိဝဲဒၣ်ပှၤဟံၣ်ပှၤဃီနီၤ TV သ့ၣ် cycle သ့ၣ် phone သ့ၣ်နီၤ ကါနီၤ ပှၤကါသ့ၣ်က့ၤကၠီၤဝဲဒၣ်ခဲလၢာ်နီၤ ဒီးဟံၣ်လၢမ့ၣ်အူအီၣ်န့ၣ် ကအိၣ်ဝဲဒၣ် ဖျၢၣ် 20 တုၤလၢ 27 ဖျၢၣ်မ့ၢ်နီၤ ဒီး ပှၤသဝီဖိသ့ၣ်တဖၣ်နီၤ တဲဝဲဒၣ်လၢနီၤ အဝဲအံၤန့ၣ်နီၤ ဖျါ ပထံၣ်ဘၣ် ထံၣ်ဘၣ်ဝဲဒၣ်လၢပယီၤသုးဝဲအံၤန့ၣ်နီၤ တၢ်သးကညီၤဝဲဒၣ်နီၤ တၢ်သးကညီၤပှၤဂၤတအိၣ်ဘၣ် လူသားချင်းစာနာစိတ် နီၤ ဒ်သိးပှၤဟီၣ်ခိၣ်ဖိကဒဲကဒဲနီၤ တၢ်သးကညီၤလိာ်သးတအိၣ်ဘၣ်နီၤ ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢအအၢလၢကတၢၢ်စ့ၢ်ကီးလီၤနီၤ တဲဒၣ်ပမ့ၢ်ဒၣ်နီၤ ပှၤကစၢၢ်ခိၣ်ဖိမၤအီၣ်နီၤ မုၢ်ဆ့ၣ် မၤအီၣ်မုၢ်ဆ့ၣ်နီၤ မၤအီၣ်တနံၤဂီၢ်တနံၤဂီၢ်လီၤနီၤ ကတ့ၤထီၣ်ဝဲဒၣ်ဟံၣ်ဒ်တဖျၢၣ်တဖျၢၣ်န့ၣ် တမ့ၢ်တၢ်ညီဘၣ်နီၤ အဃိသတးန့ၣ် အဝဲသ့ၣ်ဒွဲၣ်အူကွံာ်ဝဲဒၣ်ပှၤဟံၣ်ပှၤဃီန့ၣ်တုၤလၢနီၤ အကဲထီၣ်ဝဲဒၣ်ဖးဆါခဲလၢာ်န့ၣ်နီၤ တဲအလီၤသးဘၣ်ဒိဒိၣ်မး ဘၣ်မနုၤဃိလဲၣ်နီၤ သဝီပူၤအိၣ်စ့ၢ်ကီးဝဲဒၣ် ပှၤသူၣ်က့သးပှၢ်သ့ၣ်ဒီးပှၤဖိဒံဖိသၣ်သ့ၣ်တဖၣ်နီၤ ဒီးတုၤလၢခဲအံၤန့ၣ်နီၤ ပှၤလၢအသံမ့ၣ်အူအီၣ်တ့ၢ်လၢအကျါသံကအိၣ်စ့ၢ်ကီး အဝဲသ့ၣ်လဲၤမၤန့ၢ်ဝဲဒၣ်တဘူၣ်ဒံးဘၣ်နီၤ ပယီၤသုးဒၣ်ဝဲလၢ 9 သီနီၤ September 9 သီဟါလီၤခီန့ၣ်နီၤ အဝဲသ့ၣ်ပာ်လီၤဝဲဒၣ်အလီၢ်အကျဲလၢ သဝီခိၣ်ထီဖဲန့ၣ်နီၤ သဝီခိၣ်ထီဖဲန့ၣ်နီၤ မ့ၢ်ဝံၤန့ၣ်နီၤ အဝဲန့ၣ် မ့ၢ်အပာ်လီၤဒ်အမ့ၣ်ပိၢ်သ့ၣ်မတၤသ့ၣ်အီၤဒ်န့ၣ် ပှၤတသ့ၣ်ညါဘၣ်နီၤ. နာ်က့သ့ၣ်အီၤဒ်န့ၣ်နီၤ ပယီၤသ့ၣ်အီၤဒ်န့ၣ်နီၤ ဒွဲၣ်အူပှၤဟံၣ်ပှၤဃီနီၤ. မ့ၢ်ဝံၤန့ၣ် ဟံးန့ၢ်ပှၤထိၣ်ပှၤဆီသ့ၣ်နီၤ ဖီအီၣ်တ့ၤအီၣ်ဒီးနံၤကဝဲၤပြီကဒီဝဲနီၤ. အဃိန့ၣ် ပှၤသဝီဖိဘၣ်တဲဒၣ်နီၤ အဝဲအံၤန့ၣ်မ့ၢ်ဝဲဒၣ်သုးမီၤစိရိၤအတၢ်ပၢတၢ်ပြးအဖီလာ်နီၤ တၢ်အိၣ်မူမ့ၢ်ဝဲဒၣ်တၢ်နာ်ဒိၣ်မးနီၤ အဲၣ်ဒိးထူၣ်ဖျဲးထီၣ်ဝဲဒၣ်ချ့ချ့ ဒ်သိးကီၢ်ပယီၤဝဲအံၤန့ၣ်နီၤ ကဘၣ်မုာ်ထီၣ်က့ၤချ့ချ့န့ၣ်နီၤ ဘၣ်ဃ့ဘါထုကဖၣ်နီၤ. ခဲခဲအံၤန့ၣ်နီၤ ပှၤသဝီဖိသ့ၣ်တဖၣ်တၢ်ကီတၢ်ခဲဘၣ်ဒိၣ်မးနီၤ ဖီၣ်လံအမဲာ်ညါ ပှၤဒွဲၣ်အူဟံၣ်ဃီ တၢ်အီၣ်တၢ်အီတအိၣ်ဘၣ် တၢ်မၤစၢၤသ့ၣ်နာ်က့ ကဟဲလၢဖဲလဲၣ်ဖဲလဲၣ်တအိၣ်ဘၣ်နီၤ. ဒီးပှၤလၢအသံစ့ၢ်ကီးအိၣ်ဝဲဒၣ်အါမးနီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်လီၤသးအုးဒိၣ်မးနီၤ. Same as me, they still block my message today. အဃိသတးန့ၣ်နီၤ အဝဲန့ၣ် အဝဲသ့ၣ်နတီတကဲမးန့ၣ်ဘၣ် block ဃာ်နၤနီၤ. အဃိသတးန့ၣ် ယတီမးတမ့ၢ်တၢ်စုဆူၣ်ခီၣ်တကးဘၣ်နီၤ ကဲလီၤတၢ်စံၣ်စိၤဒ်န့ၣ်လီၤနီၤ. ဘၣ်မနုၤဃိလဲၣ် ယ page အိးထီၣ်ဝဲဒၣ်လၢပယီၤကျိာ်တခါ ပှၤကညီဖိလၢအကဲအိၣ်လၢကီၢ်ပယီၤပူၤဒီးအကတိၤပယီၤကျိာ်လၢအတသ့ၣ်ညါအဝဲန့ၣ် တၢ်စံၣ်စိၤသ့ၣ် အဝဲသ့ၣ်သးခုဝဲဒၣ်လၢပဒုးသ့ၣ်ညါက့ၤဒ်န့ၣ်မ့ၢ်နီၤ. အဃိသတးန့ၣ် ဒ်သိးပဖီၣ်လိာ်သးက့ၤစုကန့ၢ်အဂီၢ်ယမၤမ့ၢ်နီၤ. ဘၣ်ဆၣ်ဒီး Facebook အဒ်န့ၣ် block တၢ်နီၤ. ဒ်လဲၣ်သ့ၣ်နီၤ ဆူညါတခါန့ၣ်နီၤ တဲဒၣ် Chin PDF ဒီး Chin သုးမုၢ်နီၤ ဖီၣ်လိာ်စုဒီးဒုးဝဲဒၣ်နီၤ ပယီၤသုးစခါတဖျၢၣ်လၢအအိၣ်ဘူးဝဲဒၣ်လၢကီၢ်လၤသူကီၢ်ဆၢဖဲန့ၣ်နီၤ ဒီးအဝဲသ့ၣ်မၤန့ၢ်ဝဲဒၣ်နီၤ. အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ကစီၣ်ဝဲအံၤနီၤ. ဒီးတၢ်ကစီၣ်ဝဲအံၤန့ၣ် မြန်မာ Now ပာ်ဖျါထီၣ်စ့ၢ်ကီးဝဲဒၣ်နီၤ. ဒီးပာ်ဖျါထီၣ်ဝဲဒၣ်နီၤ လၢကီၢ်လၤသူကီၢ်ဆၢဖဲန့ၣ်ဒၣ်ဝဲနီၤ ကဲဒၣ် ချင်းကီၢ်စဲၣ် ထန်တလန် ထန်တလန် အဝဲန့ၣ် ကီၢ်ဆၣ်ဖဲန့ၣ်မ့ၢ်နီၤ မြို့နယ် ဖဲန့ၣ်နီၤ လိၤလဲသဝီဖဲန့ၣ်န့ၣ်နီၤ တဲဒၣ်ပယီၤသုးအစခါဝဲဒၣ်ဖျၢၣ်နီၤ ဒီး ချင်း သုးမုၢ်ဒိၣ်လၢအမ့ၢ်ဒၣ် CNA နီၤ ဒီးအဝဲန့ၣ် CDF လၢအမ့ၢ်ဒၣ် ချင်း ပှၤကမျၢၢ်အဝဲန့ၣ် ဒီသဒၢတၢ်နီၤ သုးမုၢ်ဒၣ်ဝဲဖီၣ်လိာ်သးစု ဒီးလၢလါ September 9 သီဟါလီၤခီန့ၣ်နီၤ အဝဲသ့ၣ်နီၤ ဒုးမၤန့ၢ်ဝဲဒၣ်နီၤ ပယီၤသုးစခါဝဲန့ၣ်နီၤ ဒီးတဲဒၣ်ပယီၤသုးဒၣ်ဝဲသံဝဲဒၣ် 12 ဂၤမ့ၢ်နီၤ ဒီးဝဲဒၣ်လၢအဝဲန့ၣ် အဝဲသ့ၣ်ဘၣ်မၤကရီကဒါဒၣ် ဘၣ်မနုၤဃိလဲၣ် ဘၣ်ယိၣ်ဝဲဒၣ်လၢပယီၤသုးအကဘီယူၤဒၣ်ဝဲကဟဲခးတၢ်မ့ၢ်နီၤ. အဝဲသ့ၣ်ဒုးဝဲဒၣ်တုၤလၢဟါလီၤခီအနၣ်ရံၣ် 10 ထဲန့ၣ်မးန့ၣ်နီၤ မၤန့ၢ်ဝဲဒၣ်စခါတဖျၢၣ်န့ၣ်နီၤ. ဒီးစခါတဖျၢၣ်န့ၣ်နီၤ CNA ဒီး CDF ခံဖုပာ်ဖှိၣ်လိာ်သးနီၤ အဝဲန့ၣ်အဂံၢ်ဘါအိၣ်ဝဲဒၣ် 200 ထဲန့ၣ်နီၤ ထီၣ်ဒုးဝဲဒၣ်နီၤ အဂံၢ်ဘါ 200 ထဲန့ၣ် ထီၣ်ဒုးဝဲဒၣ်နီၤ. ဒီး September သီ 10 နီၤ လၢမုၢ်ဃ့ၢ်လီၤဖဲန့ၣ်န့ၣ် အဝဲဒုးဝဲဒၣ်တဘျီဒံးနီၤ ဒုးဝဲဒၣ်တဘျီဒံး ဒုးဝဲဒၣ်တဘျီဒံးမ့ၢ်နီၤ အဝဲန့ၣ် ဒုးစးထီၣ်ဝဲဒၣ်လၢ September 9 သီနီၤ ဒီးတုၤလၢအဝဲန့ၣ် September အသီ 10 နီၤ ဟါလီၤခီ မုၢ်ဃ့ၢ်လီၤဖဲန့ၣ် အဝဲသ့ၣ်မၤန့ၢ်ဝဲဒၣ်နီၤ ဒီးတဲဝဲဒၣ်နီၤ အဝဲသ့ၣ်တဖၣ်မ့ၢ်နီၤ ပာ်ဖှိၣ်လိာ်သးခံဖုလၢာ်နီၤ အဝဲန့ၣ် ဒုးသကိးဝဲနီၤ ဒီးလၢအဝဲသ့ၣ်အဖှဲးပာ်န့ၣ် ဘၣ်ဒိဝဲဒၣ်ဃိးဂၤမ့ၢ်နီၤ ပယီၤသုးအီၤန့ၣ် သံဝဲဒၣ် 12 ဂၤနီၤ ဒီးတဲဒၣ်လၢအပူၤကွံာ်ခံနွံန့ၣ် အဝဲသ့ၣ်ထီၣ်ဒုးဝဲဒၣ်စခါဖျၢၣ်န့ၣ်တဘျီက့နီၤ ဒီးပှၤလၢအအိၣ်ဝဲဒၣ်လၢစခါဖဲန့ၣ်န့ၣ် အတံၢ်ဖျိးဒီးအလဲၤကဲဝဲဒၣ်ဒ်သိး CDM နီၤ ဟးထီၣ်ဒီး နုာ်လဲၤစံၣ်ဝဲဒၣ်လၢကီၢ်လၤသူကီၢ်အိၣ်စ့ၢ်ကီးနီၤ ဒီးဖဲလၢအဝဲသ့ၣ်ထီၣ်ဒုးဝဲန့ၣ်နီၤ လၢအဝဲန့ၣ် ပယီၤသုးတပၤန့ၣ်နီၤ ဂျက်လေယာဉ် ဟဲဒုးစၢၤစ့ၢ်ကီးဝဲနီၤ အဃိန့ၣ် လၢခံတနံၤန့ၣ် အဝဲသ့ၣ်ဘၣ်မၤဒၣ်ချ့ချ့နီၤ တချုးဒ်လၢပယီၤသုးအကဘီယူၤဒၣ်ဝဲဟဲဒုးစၢၤဒံးဘၣ်နီၤ အဃိသတးန့ၣ်နီၤ လီၤဂာ်လၢတၢ်ဒုးတၢ်ယၤခဲအံၤန့ၣ်နီၤ strategy နီၤ အသနၢၣ်န့ၣ် ကဘၣ်မ့ၢ်ဝဲဒၣ်လၢထီၣ်ဒုးဝဲဒၣ်တတူၢ်ကလာ်ကန့ၣ်လီၤနီၤ. တတူၢ်ကလာ်နာ်က့ဖျဲလီၤဒီး ဒ်သိးပယီၤသုးတပၤတချုး ပတဲတၢ်လဲၣ် ဘၣ်မၤဝဲဒၣ်လၢချ့ဒုချ့ဒူလီၤ. ဘၣ်မနုၤဃိလဲၣ် ခဲအံၤန့ၣ် ပယီၤသုးဒၣ်ဝဲမ့ၢ်ဘၣ်သူဝဲဒၣ်အကဘီယူၤလၢ ထံလီၢ်ကီၢ်ပူၤတၢ်ဒုးန့ၣ် သူဝဲလီၤ. နီၢ်ကီၢ်န့ၣ် ထံလီၢ်ကီၢ်ပူၤတၢ်ဒုးန့ၣ်နီၤ တၢ်တဘၣ်သူဝဲဒၣ်သုးကဘီယူၤဘၣ်နီၤ. ဘၣ်ဆၣ်ဒီးနီၤ ပယီၤသုးသ့ၣ်တဖၣ်အံၤန့ၣ်နီၤ တၢ်သိၣ်တၢ်သီတၢ်ဘျၢသ့ၣ်မတၤသ့ၣ်န့ၣ် လၢအဂီၢ်တအိၣ်နီတမံၤဘၣ်, အဝဲသ့ၣ်တပာ်လုၢ်ပာ်ကဲနီတမံၤဘၣ်အဃိန့ၣ်နီၤ ကဒုးထီၣ်ဒုးဝဲဒၣ်လီၤနီၤ. အဃိန့ၣ် အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် ချင်းကီၢ်စဲၣ်တပၤန့ၣ်နီၤ. ဒီးပထံၣ်ဘၣ်ဝဲဒၣ်လၢချင်းကီၢ်စဲၣ်နီၤ ဒီးလၢ စကဲဒီးလၢတၢ်တပၤန့ၣ်နီၤ ပယီၤသုးမၤသံပှၤအါမးနီၤ, မၤသံလီၤဆီဝဲဒၣ်ပှၤဒူဖိသဝီဖိသ့ၣ်တဖၣ်နီၤ. လၢတၢ်န့ၣ်အဃိနီၤ ယအဲၣ်ဒိးတဲဝဲဒၣ်နီၤ, ယအဲၣ်ဒိးတဲဝဲဒၣ်မ့ၢ်နီၤ, ပကတဲတၢ်လဲၣ် တၢ်ဒုးဝဲအံၤန့ၣ် ပဘၣ်ဒုးဝဲဒၣ်တုၤအနၢၤနီၤ, ပဘၣ်ဒုးဝဲဒၣ်တုၤအနၢၤ ဘၣ်မနုၤဃိလဲၣ်နီၤ, ပ ပမ့ၢ်တဒုးဘၣ်န့ၣ် အဝဲသ့ၣ်ကဟဲမၤပပှၤကလုာ်ဒ်န့ၣ်လီၤနီၤ. အမၤတ့ၢ်ဝဲလၢအပူၤကွံာ်လံနီၤ, ကဟဲမၤဒ်န့ၣ်စ့ၢ်ကီးလီၤ. အဃိသတးန့ၣ်နီၤ ပကဘၣ်ဒုးဝဲဒၣ်နီၤ အစှၤကတၢၢ်နီၤ. ဘၣ်မနုၤဃိလဲၣ် ခဲအံၤန့ၣ်နီၤ ကီၢ်ပယီၤဒီဘ့ၣ်န့ၣ်နီၤ လိၣ်ဘၣ်ဝဲဒၣ်တၢ်မၤစၢၤလီၤနီၤ. ပှၤဒုးတၢ်အိၣ်ဝဲဒၣ်အဖုအါမး ဘၣ်ဆၣ်ဒီးအါတက့ၢ်န့ၣ်မ့ၢ်ဝဲဒၣ် PDF သ့ၣ်တဖၣ် သူၣ်ဘီၣ်သးစၢ်လီၤနီၤ, သူၣ်ဘီၣ်သးစၢ်လီၤ. ဒီးတၢ်လဲၤခီဖျိတအိၣ်ဘၣ်နီၤ. အဝဲသ့ၣ်န့ၣ်လိၣ်ဘၣ်ဝဲဒၣ်နီၤ ကလုာ်ဒူၣ်စိစုကဝဲၤသ့ၣ်တဖၣ် ဘၣ်ဆၣ်ဒီးနီၤ ပမၤစၢၤတန့ၢ်ခဲလၢာ်ဘၣ်. ပဘၣ်မၤဝဲဒၣ်လၢပပှၤကလုာ်အဂီၢ်အဆိကတၢၢ်လီၤနီၤ. ပမၤစၢၤတန့ၢ်ခဲလၢာ်ဘၣ်နီၤ. ပဘၣ်မၤဝဲဒၣ်လၢပပှၤကလုာ်တၢ်ဘံၣ်တၢ်ဘၢအဂီၢ်နီၤ. ဘၣ်မနုၤဃိလဲၣ် ပမ့ၢ်တမၤစၢၤလၢအံၤတပၤ ပမ့ၢ်မၤခဲလၢာ်ဒီး တလဲလဲနီၤ ပမၤမ့ၢ်တနၢၤအီၤန့ၣ်န့ၣ်နီၤ ပှၤကသံဒၣ်တလဲလဲလီၤမ့ၢ်နီၤ. အဃိန့ၣ်နီၤ ဆၢမုၢ်လၢ်လၢနီၤ တၢ်ဒုးဝဲအံၤန့ၣ်နီၤ ပှၤကဒုးဝဲဒၣ် ပယီၤသုးမီၤစိရိၤဝဲအံၤန့ၣ်နီၤ ဒုးဝဲဒၣ်လၢအနၢၤတစုန့ၣ်လီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ. ကလဲၤဝဲဒၣ်ဆူညါတခါန့ၣ်နီၤ ကမ့ၢ်ဝဲဒၣ်လၢ ဆူညါတခါန့ၣ် ကမ့ၢ်ဝဲဒၣ်လၢအဝဲန့ၣ် ကရ့ၣ်နံၤတၢ်ကစီၣ်အစဲး ဒီးထံဒိၣ်ကီၢ်လဲၢ်တၢ်ကစီၣ်မ့ၢ်နီၤ. အဃိသတးန့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, ကွဲးလီၤဝဲဒၣ်နီၤ အဝဲန့ၣ် comment နီၤ subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. တၢ်ဘျုးနီၤ, တၢ်ဘျုးကိးဂၤဒဲးနီၤ. Okay. Yeah.